ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤကိးဂၤဒဲးနီၤ. မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ, လါ September 13 သီ 2024 နီၤ. ဟဲထံၣ်လိာ်သးဒီးယၤလၢ Karen Knowledge Talk အသီတဘျီနံၤညါအံၤနီၤ. ဒီးပကတဲန့ၢ်လိာ်သး တၢ်ဒုးတၢ်ယၤတၢ်ကစီၣ်တၢ်ပိာ်ထွဲလၢ Ukraine Russia အတၢ်ဒုးန့ၣ်လီၤ. မၤန့ၢ်တၢ်ကစီၣ် original လၢကအိၣ် YouTube တၢ်ကမိၣ်ဖီလာ် ဒ်ညီနုၢ်အသိးလဲၤကွၢ်ဝဲဒၣ်သ့န့ၣ်လီၤ. ပကဒုးနဲၣ်လိာ်သးဖဲနီၤ. အဆိကတၢၢ်န့ၣ် တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤတခါလၢ နကထံၣ်ဝဲဒၣ်ပှၤညီအဂီၤအိၣ်ဝဲဒၣ်ဖဲအံၤ ဃုဂၤနီၤ, မူတကိးသ့ၣ် ခဲကဟဲဖျါထီၣ်လီၤမ့ၢ်နီၤ, ကဟဲဖျါထီၣ်လီၤ. တၢ်ဃုဂၤန့ၣ် အကဲဝဲဒၣ်အဲကလံး ambassador, အကဲဝဲဒၣ်အဝဲအဲကလံးပှၤမီၢ်သီမီၢ်လါလၢအလဲၤအိၣ်ဝဲဒၣ်လၢ embassy လၢ Moscow လၢ Russia ဝ့ၢ်ခိၣ် ဃုဂၤနီၤ. ဒီးအိၣ်ဝဲဒၣ်ဒီးတဂၤတဂၤမံၤစုာ်စုာ်နာ်က့ ပတကိးလၢၤ ပကိးန့ၢ်ပနၢ်တပၢၢ်ဘၣ်. အိၣ်ဒီးလၢပကတဲန့ၢ်လိာ်သးလီၤ. ဘၣ်မနုၤဃိလဲၣ် တနံၤညါအံၤန့ၣ်နီၤ Russia ပာ်ဖျါဝဲဒၣ်လၢတၢ်ကစီၣ်ပူၤလၢနီၢ်စံၣ်ဝဲဒၣ် အဲကလံး ambassador ဃုဂၤနီၤ, နီၢ်စံၣ်ဝဲ ဟီၣ်က့ၤဝဲဒၣ်မ့ၢ်နီၤ, ခီပညီ ဟီၣ်က့ၤဝဲဒၣ်အဲကလံးအပှၤမီၢ်သီမီၢ်လါဖဲအိၣ် Moscow န့ၣ် ဃုဂၤန့ၣ်လီၤ. ဒီးပှၤဃုဂၤန့ၣ်နီၤ ဟဲမၤတၢ်ဝဲဒၣ် ဟဲမၤဝဲဒၣ်ဖဲ အဝဲဒၣ်အဲကလံးအမီၢ်သီဖဲ Moscow န့ၣ် ဖးယံာ်လံ. ဒီးဘၣ်မနုၤဃိလၢဘၣ်နီၢ်စံၣ်ဝဲဒၣ်လဲၣ်, ဘၣ်ဟီၣ်က့ၤဝဲဒၣ် တဖီၣ်ဝဲဘၣ် အိၣ်ဒၣ်လၢဟီၣ်က့ၤဝဲဒၣ်လီၤ. ကိးညါလၢတဖီၣ်ဒံးဘၣ်, ဒီးဟီၣ်က့ၤဝဲဒၣ်ဒီးမ့ၢ်ကက့ၤကမၢဝဲက့ၤဆံးဆံးလၢတသ့ၣ်ညါဘၣ်, ဘၣ်ဆၣ်နာ်က့န့ၣ် ကတဲာ်ကတီၤထီၣ်ဝဲဒၣ်လၢ ကဘၣ်က့ၤလီၤမ့ၢ်နီၤ, ကတဲာ်ကတီၤသးလၢကဘၣ်က့ၤတၢ် ပှၤဃုဂၤန့ၣ် မ့ၢ်အိၣ်ဒၣ်လၢအဝဲဒၣ်တၢ်ဟီၣ်က့ၤစရီပူၤန့ၣ်လီၤ. ခီဖျိသးလၢပှၤဃုဂၤန့ၣ် မ့ၢ်ဝဲဒၣ်အဲကလံးအပှၤမီၢ်သီမီၢ်လါလၢ အမၤတၢ်လၢတကနၣ်ဝဲဒၣ် အဝဲဒၣ် Russia တၢ်သိၣ်တၢ်သီဘၣ်, စံးတၢ်န့ၣ်အိၣ်ဖဲ Moscow ဖံးတၢ်မၤတၢ်သ့ၣ်တဖၣ်န့ၣ်ဒီး အဝဲဒၣ် Russia ကွၢ်ဟုၣ်အဝဲသ့ၣ်ခီၣ်ခါ, ဒီးတမၤဝဲဒၣ်ဒ်သိးတၢ်သိၣ်တၢ်သီအသိးဘၣ်, ဒီးတၢ်ထံၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအဝဲသ့ၣ်ဃုဂၤန့ၣ် ဖံးတၢ်မၤတၢ်န့ၣ် ဒ်သိးလၢဟူးဂဲၤဝဲဒၣ်အဖိစၣ်ဒ်သိးလၢကကဲတၢ်မဲာ်ချံ လၢကမၤဟးဂီၤဝဲဒၣ် Russia, ကမၤဟးဂီၤဝဲဒၣ် Russia မံၤ, ကမၤဟးဂီၤဝဲဒၣ် Russia တၢ်ဖံးတၢ်မၤ လၢတၢ်ဒုးလၢ Russia ဒီး Ukraine အဃိသတးန့ၣ် အဝဲဒၣ် Russia ဒွးဝဲတၢ်ခဲဒၣ်အဆံးန့ၣ်တဂ့ၤဘၣ်, ဘၣ်န့ၣ် ဟီၣ်က့ၤဝဲဒၣ်ပှၤ အကဘၣ်က့ၤမ့ၢ်နီၤ ပှၤဃုဂၤန့ၣ်, ပှၤဃုဂၤအံၤန့ၣ် ကဘၣ်က့ၤဝဲဒၣ်လၢအကီၢ်န့ၣ်လီၤ. တခီဖျိသးလၢဖံးတၢ်မၤတၢ် တကနၣ်ဝဲဒၣ် Russia တၢ်သိၣ်တၢ်သီဘၣ် ဖျါသးလၢပှၤဃုဂၤအံၤန့ၣ် လီၤဂာ်ဒ်သိးလၢအကဲဝဲဒၣ်တၢ်မဲာ်ချံအဃိန့ၣ်လီၤ. န့ၣ်တခါနီၤ မ့ၢ်ဝဲဒၣ်တၢ်တခါလၢ အကဲထီၣ်ဝဲဒၣ်တၢ်ဘၣ် question mark conflict လၢ အဝဲဒၣ်တၢ်မၤသကိးတၢ်လၢထံရူၢ်ကီၢ်သဲးတခီပၤန့ၣ်လီၤနီၤ. အန့ၣ်တခါ ဒီးပကလဲၤဝဲဒၣ်ဆူမဲာ်ညါလၢတၢ်ဒုးတၢ်ယၤနီၤ, သမူသကိးသ့ၣ် ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ဖဲမဟါကအုတနံၤနီၤ လၢအပူၤကွံာ်မဟါတနွံမုၢ်ယဲၢ်နံၤန့ၣ် ဒ်သိးယတဲဝဲဒၣ်မ့ၢ်ဧါ Zelenskyy Ukraine အကီၢ်ခိၣ်လဲၤတၢ်အိၣ်ဖှိၣ်လၢ Germany ဖဲဖဲန့ၣ် လၢ Germany အဝ့ၢ်ခိၣ်န့ၣ် ဒီးလဲၤထံၣ်လိာ်သးဒီး အဝဲဒၣ်အဲကလံးအ minister ဒီးအဝဲဒၣ် US minister Blinken ဒီးအဲကလံး minister န့ၣ် ယကိးမံၤတဘၣ်ဘၣ် သးပ့ၤနီၣ်ကဲး တကိးညီနုၢ်ဘၣ်လီၤ အဝဲ တနီၣ်ကွဲးနီၣ်ဃာ်က့ဘၣ်နီၤ. နာ်က့ဒီးဒ်လဲၣ်ဒ်လဲၣ်ဒီးခံဂၤနီၤ မ့ၢ်ဝဲဒၣ် ပကတဲတ့ၢ်မးလၢကျိဖးဒိၣ်အကစၢ်ခံဂၤလၢာ်လီၤ. ကျိဖးဒိၣ် missile ခးတၢ် long range အကစၢ်ခံဂၤလၢာ်လီၤ. ဒီးတၢ်ကစီၣ်ပာ်ဖျါဝဲဒၣ်လၢ မဟါတနံၤလံ ပဒိးန့ၢ်ဘၣ်ဝဲဒၣ်လၢအဲကလံးန့ၣ် ဟ့ၣ်ဝဲဒၣ်တၢ်ပျဲလၢ Ukraine န့ၣ် သူဝဲဒၣ် Storm Shadow ခးတၢ်ဆူ အဝဲဒၣ် ခးတၢ်လၢ long range ခးတၢ်ဆူ အယဲၢ် Russia ကီၢ်မိၢ်ပှၢ်ပူၤန့ၢ်လံမ့ၢ်နီၤ, န့ၢ်လံ ထဲတမံၤလီၤလၢ န့ၢ်လံဘၣ်ဆၣ်သနာ်က့န့ၣ် အိၣ်ဒံးဒီး limit န့ၣ် တဘၣ်ခးဝဲဒၣ်ယီၢ်ယီၢ်ကလဲာ်တဂ့ၤန့ၣ်လီၤ. ဒီးတၢ်လၢ Storm Shadow န့ၣ် ခးတၢ်န့ၢ်ဝဲဒၣ်တုၤလၢကံလိ 300 ကွၢ်ဝဲဒၣ်ဖဲအံၤ အလဲၤအိၣ်ဖဲလၢ Storm Shadow အိၣ်တၢ်ခါအံၤမ့ၢ်နီၤ, သုကွၢ်ဝဲဒၣ်တၢ်ဂီၤတခါအံၤ အအံၤထဲအမံၤလၢ Storm Shadow နီၤ, ဒိၣ်တၢ်ဂ့ၤမး တၢ်ကျိ missile တရၢပှၤတ့ဝဲဒၣ် new technology က့နီၤ, မၤသးဘျ့သလံၤဖိမဲာ်ချံနါဒ့ မ့မ့ၢ်ပှၤကညီခဲခဲ ပှၤကတဲဒၣ်ပှၤကညီလၢဒိၣ်တၢ်ပိၢ်ဘၣ်ပၢ်ဘၣ်တရၢန့ၣ်မ့ၢ်ဒီး တမ့ၢ်ဒ်သိးယၤဘၣ်ဆၣ်န့ၣ်, ဒ်သိးယၤန့ၣ် ဘၣ်မ့ၢ်လၢ Russia အ missile တရၢန့ၣ် အဝဲအံၤနီၤ Storm Shadow လၢအမ့ၢ်ဒၣ်အဲကလံးအတၢ် အဲကလံးဟ့ၣ်တၢ်ပျဲလံ ခးသ့လံ ခးသ့လံဘျီဒီး အဝဲဒၣ် Ukraine ကခးလီၤ. ဘၣ်ဆၣ်သနာ်က့န့ၣ် အိၣ်ဒံးလၢကဘၣ်ခးဝဲဒၣ် ခးသ့လံ ဘၣ်ဆၣ်န့ၣ် တၢ်တဟ့ၣ်အီၤလၢခးန့ၣ်ယီၢ်ယီၢ်ကလဲာ်ဘၣ်န့ၣ်လီၤ. မ့မ့ၢ်လၢအဝဲဒၣ်အမဲရကၤန့ၣ် တဲဝဲဒၣ်လဲၣ် ဘၣ်ဃးလၢတၢ်ကဟ့ၣ်ဝဲဒၣ်တၢ်ပျဲခးတၢ် long range ခးန့ၢ်တၢ်ဆူ Russia ကီၢ်မိၢ်ပှၢ်ပူၤန့ၣ် အမဲရကၤနာ်က့န့ၣ် ပာ်သူၣ်ပာ်သးဝဲလၢတၢ်ဂ့ၢ်တခါအံၤဒီး တဲသကိးဝဲဒၣ်လၢအဂ့ၢ် seriously ဒီး Blinken တဲဝဲဒၣ်လၢ အနီၢ်ကီၢ်န့ၣ် အဝဲသ့ၣ်ဆၢတဲာ် အတၢ်တဲသကိးဖီခိၣ်န့ၣ် အဆၢတဲာ်ဝဲဝံၤလံ ဟ့ၣ်ဧါတဟ့ၣ်ဧါတခါန့ၣ် အတတဲဖျါဝဲဘၣ်. နီၢ်ကီၢ်လၢတၢ်ဆၢတဲာ်အီၤန့ၣ် အဝဲသ့ၣ်ဆၢတဲာ်ဝဲဒၣ်ဝံၤလံ နာ်က့အဆၢတဲာ်ဝဲလၢမ့ၢ်ကဟ့ၣ်ဝဲဒၣ်အခွဲးဧါ ဟ့ၣ်တၢ်ပျဲလၢ Ukraine ခးဧါ တဟ့ၣ်တၢ်ပျဲဧါတခါန့ၣ်ဒ်န့ၣ် အဝဲသ့ၣ်တတဲဖျါဝဲဒံးဘၣ်. Yes or no ခါန့ၣ်လီၤ တဖျါတဘၣ်. နီၢ်ကီၢ်န့ၣ် အဝဲသ့ၣ်မၤ decision ဆၢတဲာ်ဝဲဒၣ်ဝံၤဖးယံာ်လံ. မ့မ့ၢ်လၢအဲကလံးန့ၣ် ဆၢတဲာ်ဝံၤဒီးတဲလီၤဝဲဒၣ်ဝံၤလံ ဟ့ၣ်လံ ဟ့ၣ်လံအဃိန့ၣ်ဒီး Ukraine ကခးလဲၤကူလီၤနီၤ. ဘၣ်ဆၣ်နာ်က့ဒီးတဲဝဲဒၣ်တဘၣ်ခးဝဲဒၣ်ယီၢ်ယီၢ်ကလဲာ်တဂ့ၤနီၤ. ဘၣ်မနုၤဃိလဲၣ် တၢ်လၢ Storm Shadow န့ၣ် အဝဲဒၣ်အဲကလံးအကျိခးတၢ်ယံၤသီပရှဲဒိၣ်န့ၣ် ခးတၢ်န့ၣ်တုၤလၢကံလိ300နီၤ. ဒီးအဝဲဒၣ်မ့ၢ်ဝဲဒၣ် ပကတဲတ့ၢ်မးလၢ missile လၢပိၢ်ထီၣ်ဝဲဒၣ်လၢကၠိခဲအံၤဒီး ဂ့ၤမးအဘျၢမး ဂ့ၤကတၢၢ်လီၤ. အဃိသတးန့ၣ်ဒီး မ့ၢ်အတၢ်ဂ့ၤတၢ်ဝါသ့ၣ်တဖၣ်န့ၣ် ပ explain လၢအဂ့ၢ်တသ့လၢၤဘၣ်. Radar ဖီၣ်တန့ၢ်ဘၣ် ချ့မးဘျၢမးအဖီခိၣ်န့ၣ်ဒီး မ့ၢ်ဝဲဒၣ်တၢ်လၢအကြၢးကီကီၢ်ဝဲဒၣ်လၢ Ukraine မၤတၢ်ဒုးလၢလဲၤထီၣ်ဝဲဒၣ်လၢ Kursk လၢအဝဲဒၣ် Russia ကီၢ်မိၢ်ပှၢ်ပူၤခဲခဲအံၤန့ၣ်လီၤ. အဝဲဒၣ်ပကတဲလၢအကၢကီၢ်လိာ်သးမ့ၢ်နီၤ အတၢ်လိာ်သး လၢတၢ်ဒုးဆိၣ်အဝဲအံၤန့ၣ် ကဘၣ်မ့ၢ်ဝဲဒၣ်လၢ missile တတရၢအံၤလီၤနီၤ တမီၢ်အံၤလီၤ အဝဲ ကလဲၤလိာ်သးမ့ၢ်နီၤ ဒုးလိာ်သးန့ၣ် ဒီး အဃိသတးန့ၣ် အဝဲဒၣ် Russia, sorry, Ukraine ကဘၣ်သူဝဲဒၣ်န့ၣ်လီၤ. မ့မ့ၢ်လၢအမဲရကၤတမၤတၢ်ဆၢတဲာ်ဒံးဘၣ်, အမၤဝံၤလံနာ်က့ yes or no န့ၣ် တတဲဘၣ်ဒံးဘၣ်. ဒီးတကပၤဒုး ဒ်သိးပတဲန့ၣ်မ့ၢ်နီၤ Russia ဒုးဒီးအဝဲ မၤပျံၤ မၤဖုးဝဲဒၣ်ပှၤလၢ nuke nuclear ခိၣ်သၣ်ဃံ technical weapons ခါန့ၣ်မ့ၢ်နီၤ. ဒီး CIA တဲဝဲဒၣ်မ့ၢ်ဧါ အမဲရကၤ sorry အဝဲဒၣ် CIA နီၤ အမဲရကၤသုးတၢ်ကစီၣ်သန့တဲဝဲဒၣ်လၢ Russia န့ၣ် အတဲဝဲဒၣ်မးမးလီၤဒီး အ red line, red line နီၤ အစံဂီၤဂီၤ အဝဲဒၣ် red line ခါန့ၣ် ဒီယုၢ်လီၤ. ဒီးဘၣ်ဆၣ်သနာ်က့န့ၣ် အတဲယန့ၣ်မးမးနာ်က့ဒီး တမၤနီတဘျီဘၣ်. အဃိန့ၣ် CIA တဲဝဲဒၣ်လၢတပျံၤဝဲဒၣ် nuclear တပျံၤဝဲဒၣ် Russia အ nuclear ဘၣ် တဲအီၤတဲဒ်န့ၣ်ဒီး တဟ့ၣ်တၢ်ပျဲနီတဘျီလၢၤဘၣ်. ဒီးအမဲရကၤ အဝဲဒၣ်တတဲလီၤဝဲဒၣ်လၢဘၣ်ဟ့ၣ်ယၤတဟ့ၣ်ယၤန့ၣ် အအိၣ်ဒံးဝဲဒၣ်လၢတၢ်ခူသူၣ်အပူၤ ခီဖျိသးလၢခဲခဲအံၤန့ၣ် တမူတကိးသ့ၣ် အမဲရကၤကနၣ်ဝဲဒၣ်လၢ အခြေအနေ ဒ် စံးတၢ်န့ၣ် ခဲခဲအံၤန့ၣ် Kursk area န့ၣ် တၢ်ကစီၣ်ပာ်ဖျါဝဲဒၣ်လၢနံၤအဝဲအံၤ Zelensky Ukraine အကီၢ်ခိၣ်နီၢ်ကစၢ်ဒၣ်ဝဲ အၢၣ်လီၤတူၢ်လိာ်ဝဲဒၣ်လၢခဲခဲအံၤန့ၣ် တၢ်လီၢ်သ့ၣ်တဖၣ်န့ၣ် Russia ဟဲက့ၤထီၣ်သဖိဒၣ်က့ၤဝဲဒၣ် န့ၢ်ဝဲဒၣ်တၢ်လီၢ်အတီၤတဆံလံန့ၣ်လီၤ. အတီၤတဆံလံန့ၣ်လီၤ. တၢ်လီၢ်လၢ Kursk area Sumy ခီဒိဝဲဒၣ်ဆူ Ukraine, sorry, Russia ကီၢ်မိၢ်ပှၢ်ပူၤလၢ Ukraine ထီၣ်န့ၢ်ဝဲဒၣ် အကံလိ1300 ဝးဝးန့ၣ် န့ၢ်ဝဲဒၣ်တၢ်လီၢ်အတီၤ100 ပာ်ဖှိၣ်ခဲလၢာ်ခဲဆ့လၢတလါအဘျဲၣ်တစဲးအံၤန့ၣ် ဘၣ်ဆၣ်သနာ်က့ဒီး Russia ဟဲက့ၤထီၣ်ကဒါက့ၤဝဲဒၣ်န့ၢ်ဝဲဒၣ်အတီၤတဆံလံန့ၣ်လီၤ. အတီၤတဆံလံနီၤ အဃိသတးန့ၣ်ဒီး မ့ၢ်ကန့ၢ်ဝဲဒၣ်ခဲလၢာ်ဧါ ကန့ၢ်တခဲလၢာ်ဧါန့ၣ် ပတသ့ၣ်ညါဘၣ်. အဃိန့ၣ် Russia တဲဝဲဒၣ်ထီဘိလၢတတဲသကိးတၢ်ဘၣ် လၢကမၤဝံၤတၢ်ဒုးဘၣ် ကဒုးန့ၢ်က့ၤဝဲဒၣ်အ Kursk ခါန့ၣ်လီၤ. ဒီးခဲအံၤန့ၣ် ဟဲက့ၤထီၣ်ဝဲဒၣ်န့ၢ်အတီၤတဆံလံန့ၣ်လီၤ. ခဲခဲပျးဝဲဒၣ်တၢ်လီၢ်တၢ်ကျဲမ့ၢ်နီၤ တၢ်လီၢ်တၢ်ကျဲလၢပသ့ၣ်ညါဝဲဒၣ် Ukraine အ Sumy ကီၢ်ဆၢတၢ်တဖၣ်အံၤနီၤ ကီၢ်ဆၢ ဒီးဟီၣ်ကဝီၤလၢအဝဲဒၣ် Ukraine ထီၣ်န့ၢ်ဝဲဒၣ် ပကိးဝဲဒၣ်တၢ်လီၢ်သ့ၣ်တဖၣ်အံၤ ဒီးခဲခဲအံၤန့ၣ် Russia က့ၤထီၣ်ကဒါက့ၤဝဲဒၣ်ဖဲဖဲအံၤ န့ၢ်ဝဲဒၣ်တၢ်လီၢ်အတီၤတဆံဖဲဖဲအံၤန့ၣ်လီၤ. အဝဲဒၣ်န့ၣ် Zelensky အၢၣ်လီၤဝဲဒၣ်လၢနီၢ်ကစၢ်စ့ၢ်ကီးန့ၣ်လီၤနီၤ. အဝဲန့ၣ်လၢပတဲဘၣ်န့ၣ်လိာ်သးနီၤ. အဃိနီၤ မ့ၢ်တၢ်လၢအလီၤသးအုးဒိၣ်မးလၢ Ukraine အဂီၢ်န့ၣ်လီၤ. အကစၢ်ဃ့ဃ့ long range ဒီး ပှၤတဟ့ၣ်အီၤနီတဘျီဘျီ တဟ့ၣ်တဟ့ၣ်ဒီး ခဲခဲအံၤဒီး အဝဲဒၣ် Ukraine ထီၣ်န့ၢ်တၢ်လီၢ်န့ၣ် Russia ဟဲက့ၤဟံးကဒါက့ၤဝဲဒၣ်ကယီကယီလံ. အဃိန့ၣ် ဆိကမိၣ်သး မ့ၢ်မၤဝဲဒၣ်ပိၢ်စၢ်ယ့ဒုဒီး ပှၤဟဲက့ၤထီၣ်ဝဲဒၣ်တနွံန့ၣ် န့ၢ်အတီၤတဆံ ထီၣ်ဒီးအသီနွံတီၤတဆံဒီး ထီၣ်ဝဲလဲၤလူၤဒုယံာ်ယံာ်န့ၢ်ခဲလၢာ်ဒီး Ukraine န့ၣ် ခဲကဲဘၣ်ဂုာ်ခံမ့ၢ်နီၤ. Ukraine ဘၣ်ဂုာ်ခံဘၣ်မနုၤအဃိလဲၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဟီဒု လၢအထိၣ်လီၤဃာ်ဒွးလီၤဃာ်ဝဲဒၣ်လၢအထီၣ်တၢ်လီၢ်တၢ်ကျဲန့ၣ်သ့ၣ်တဖၣ်န့ၣ်ဟီဒု ပကတဲယလဲၣ်အဝဲ Russia က့ၤထီၣ်န့ၢ်ကဒါက့ၤဝဲဒၣ်လံမ့ၢ်နီၤ. အဃိသတးန့ၣ် မ့ၢ်တၢ်လၢအလီၤသးအုးန့ၣ်လီၤ. အဂၤတမံၤန့ၣ် ဘၣ်ဃးလၢတၢ်ဟ့ၣ်လီၤဝဲဒၣ် missile long range န့ၣ် အမဲရကၤတဆၢတဲာ် အမဲရကၤတတဲဖျါအီၤနီတဘျီဘၣ်လၢ yes or no န့ၣ် ခီဖျိသးလၢအမဲရကၤန့ၣ် ကနၣ်ထွဲဝဲဒၣ်ခံလၢတၢ်ဒုးလၢ ခဲခဲအံၤလၢ Ukraine အဟံးန့ၢ်ဝဲဒၣ် Russia အကီၢ်န့ၣ် မ့ၢ်အကဟံးဘၣ်ဝဲပှဲၤသီပှဲၤလါပှဲၤနံၣ် မ့ၢ်ယၤ မ့ၢ်ကဘၣ်ဟ့ၣ်ဧါ တဘၣ်ဟ့ၣ်ဧါန့ၣ် ကနၣ်ထွဲဝဲဒၣ်ခံဒံး ဒီးခဲခဲန့ၣ် ခီဖျိသးလၢ အဝဲဒၣ် Russia ဟဲက့ၤထီၣ်န့ၢ်လံန့ၣ် ဘၣ်သ့ၣ်သ့ၣ်လၢအမဲရကၤန့ၣ်ဒုး ကဟ့ၣ်ဧါ ကပျဲလီၤလၢဟ့ၣ်ဧါ ဘၣ်သ့ၣ်သ့ၣ်လၢအမဲရကၤန့ၣ် တဟ့ၣ်ဘၣ်သ့ၣ်သ့ၣ်ကဒွးဝဲအသးတထီၣ်လၢၤဘၣ်. ဘၣ်မနုၤအဃိလဲၣ်နီၤ အမဲရကၤ တၢ်ကစီၣ်ပာ်ဖျါဝဲဒၣ်လၢ long range နီၤ missile လၢခးတၢ်ယံၤန့ၣ် ပကိးဝဲဒၣ် ATACMS, ATACMS နီၤ ခးတၢ်ယံၤန့ၣ် န့ၢ်ဝဲဒၣ်တုၤလၢ 25300, sorry မ့ၢ်ဝဲ ကံလိ 25300 စ့ၢ် အဝဲတကွၢ်ဒိၣ်ဒိၣ်ဘၣ်ဒီး Storm Shadow န့ၣ်မ့ၢ်နီၤ လၢအဲကလံးတၢ်န့ၣ်နီၤ လီၤန့ၣ် Sky Eagle လၢအမ့ၢ်ဝဲဒၣ် French အတၢ်တရၢန့ၣ် တမီၢ်မီၢ်လီၤ အဝဲဒၣ် missile တရၢန့ၣ် ဒီးအဝဲ တဲဝဲဒၣ်ကကဲအံၤနီၤ တၢ်ကစီၣ်ပာ်ဖျါဝဲဒၣ်လၢ ဟီၣ်ကဝီၤလၢ Ukraine လိၣ်ဘၣ်ဝဲဒၣ်လၢ missile long range 25300 ကခးဝဲဒၣ်န့ၣ် ကခးဝဲဒၣ် Russia ကဘီယူၤအိၣ်တၢ်လီၢ် ကခးဝဲဒၣ် Russia အသုးအိၣ်တၢ်လီၢ် အ defense အိၣ်တၢ်လီၢ်သ့ၣ်တဖၣ်န့ၣ်န့ၣ် စးထီၣ်ဝဲဒၣ်လၢ Ukraine ဝဲနုာ်လီၤလၢ Kursk ပူၤန့ၣ် အဝဲဒၣ်ကဘီယူၤသ့ၣ် အဝဲဒၣ်အ drone တၢ်လီၢ်ကဘီယူၤအိၣ်တရၢန့ၣ်န့ၣ် Russia ပျီဝဲဒၣ်ဖးယံာ်ကံလံ အတအိၣ်အါလၢၤဘၣ် အိၣ်ကလီတစဲးတမံၤလီၤ အတမ့ၢ်လၢအပာ်ဝဲဒၣ်ဒ်သိးလၢအမိၢ်လံၤမိၢ်ပှၢ်ဒ်သိးလၢညါလၢၤဘၣ်နီၤ လဲၤပျီဝဲဒၣ် အကဘီယူၤတၢ်လီၢ်တၢ်ကျဲအစုကဝဲၤလီၢ်ကျဲသ့ၣ်တဖၣ်န့ၣ် လဲၤကၠီၤပာ်ဝဲဒၣ်လၢ Arctic Circle န့ၣ်နီၤ ပမ့ၢ်တဲ Arctic Circle န့ၣ် သုနီၣ်ထီၣ်ဘၣ်လၢ snow အကျါ အဝဲသုးတၢ်လီၢ်အိၣ်တီၤယါ ဖဲန့ၣ်နီၤ လဲၤပာ်ဖ အိၣ်ဝဲဒၣ်ဖဲန့ၣ် ကၠီလံ ပာ်တ့ၢ်ဝဲဒၣ်လၢအစှၤလီၤ. အဃိဒီးနဟ့ၣ်နာ်က့ missile long range နာ်က့ အကလဲၤခးမနုၤလဲၣ် အကခးတၢ်အဂီၢ်တအိၣ်လၢၤဘၣ်. လၢအဝဲန့ၣ်လီၤဘျီဃီန့ၣ် Russia န့ၣ် သုးဝဲဒၣ်အကဘီယူၤ သုးဝဲဒၣ် defense သုးဝဲဒၣ်စုကဝဲၤ drone လီၢ်ကျဲသ့ၣ်တဖၣ်န့ၣ် လဲၤကၠီလံ. အဃိန့ၣ် နဟ့ၣ်နာ်က့န့ၣ် ဘၣ်ယိၣ်ဝဲဒၣ်လၢ Ukraine န့ၣ် အတခးဝဲဒၣ်တၢ်လီၢ်သ့ၣ်တဖၣ်န့ၣ်လၢၤဘၣ်ဒီး ဘၣ်ယိၣ်ဝဲဒၣ်လၢ Ukraine န့ၣ် ကခးဘၣ်ဖုးဝဲဒၣ်လၢ Moscow လၢအဝဲဒၣ် Russia အဝ့ၢ်ခိၣ် ဘၣ်မနုၤဃိလဲၣ် Russia ဒၣ် Ukraine ဒၣ် အသူဝဲဒၣ် drone လီၤကစၢ်တ့အီၣ်သ့ၣ်တဖၣ်န့ၣ် ခးကၠိဝဲဒၣ်လၢ Moscow န့ၣ် တုၤန့ၣ်ဧါ. တၢ်မ့ၢ်သး drone ဒ်သိးပတဲန့ၣ် လဲၤလၢကျဲဒီး အဂ့ၢ်တဆူၣ်ယဲၢ်ဘၣ် တီမ့ၢ်ပိၢ်ဒီးတန့ၢ်အါယဲၢ်ဘၣ် အသဟီဒီးတဆူၣ်ယဲၢ်ဘၣ် လဲၤလၢကျဲဒီးပှၤခးလီၤတဲာ်တၢ် အဃိဒီး မ့မ့ၢ်လၢ missile ပတီၢ်ဒုတလိၣ်နတဲလၢၤဘၣ် Moscow န့ၣ် အူထီၣ်ကဲၤထီၣ်ဖးယံာ်လံ. အဃိဒီးအဝဲအမဲရကၤဒီးဘၣ်ယိၣ်တၢ်က့ၤ မ့မ့ၢ်လၢ Italy ဒ်နၢ်တပၢၢ်လၢၤဘၣ် ဘၣ်ယိၣ်တဘၣ်ယိၣ်သ့ၣ်ဘၣ်လၢ Ukraine နီၢ်ကစၢ်ဒၣ်ဝဲနီၤ Ukraine အကီၢ်ခိၣ်န့ၣ် လဲၤထီၣ်တၢ်အိၣ်ဖှိၣ်န့ၣ် ဃ့လဲၤလိာ်လီၤနီၤ ဃ့ဝဲဒၣ်ကီၢ်ဘ့ၣ် 40 လၢအမၤစၢၤအီၤ ကဲဝဲဒၣ် sponsor န့ၣ် ကဟ့ၣ်အီၤဝဲဒၣ် missile လၢ long range ခးတၢ်ယံၤ ခးတၢ်ဘျၢသ့ၣ်တဖၣ်အံၤလဲၤလိာ်လီၤ. ဒီးတဟ့ၣ်တဟ့ၣ်ဟ့ၣ်ခဲကဲန့ၣ် အဝဲတၢ်လီၢ်သ့ၣ်တဖၣ်န့ၣ် Ukraine ဟံးတၢ်လီၢ်သ့ၣ်တဖၣ်န့ၣ် Russia ဟဲက့ၤထီၣ်န့ၢ်ကဒါက့ၤဝဲဒၣ်အတီၤ 10 လံနီၤ. အဃိသတးန့ၣ်ဒီး မ့ၢ်အကမၤဝဲဒၣ်ကဲလဲၣ် မ့ၢ်လၢအပူၤကွံာ်အီၤဒ်န့ၣ် အသူဘၣ်ဝဲ လၢအပူၤကွံာ်န့ၣ် Ukraine သူဝဲဒၣ် Storm Shadow ATACMS သ့ၣ်တဖၣ်န့ၣ်န့ၣ် လၢခးတၢ်လၢပီၣ်လဲၣ်သူ ခးကၠိဒၣ်လၢ Crimea အအိၣ် အန့ၣ်ခါဒ်န့ၣ် အတဘၣ်တၢ်နီတမံၤဘၣ်. ဘၣ်မနုၤလဲၣ် တၢ်လၢ Crimea န့ၣ် ပှၤအါဂၤသ့ၣ်ညါဝဲလၢအမ့ၢ်ဝဲဒၣ် Ukraine တၢ်ဒီး Russia ဟံးဝဲ အဃိန့ၣ် Ukraine ခးဝဲန့ၣ်တကမၣ်ဘၣ်. Ukraine မ့ၢ်သူဘၣ်ဖုးဝဲဒၣ် long range missile ATACMS အဝဲဒၣ် Storm Shadow Scud-NG သ့ၣ်တဖၣ်န့ၣ်န့ၣ်ဒီး မ့ၢ်ခးဒၣ်လၢ Moscow န့ၣ် အဝဲန့ၣ်ကမၣ်ဖးဒိၣ် တမ့ၢ်လၢအကစၢ်တၢ်လီၢ်ဒီးအလဲၤဟံးက့ၤဝဲတမ့ၢ်လၢၤဘၣ်. တမ့ၢ်လၢနီၢ်ကစၢ်တၢ်သဒီသဒၢသးစ့ၢ်ဘၣ်. အဃိန့ၣ်ဒီး ပှၤဟ့ၣ်တၢ်ရၢန့ၣ် ကဘၣ်ကနၣ်ထွဲစ့ၢ်ကီးဝဲဒၣ်ခံ တအဲၣ်ဒိးဝဲဒၣ်လၢတၢ် picture တၢ်ဒုးတၢ်ယၤန့ၣ် ကလဲၤထီၣ်ဘၣ်မ့ၢ်နီၤ. ဒီးလၢန့ၣ်ဟီဒုဒီး လၢ Russia ခီဒီး အဝဲမၤပျံၤပှၤညီဒီး အ nuclear သ့ၣ်တဖၣ်န့ၣ်နီၤ ဝံၤကျီလီၤဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် လၢကအဲၣ်ဒိးသူဝဲဒၣ်အ nuclear စ့ၢ်ကီးန့ၣ်လီၤ. အန့ၣ်တခါ လၢတၢ်ကစီၣ်ခဲကဲပနၢ်ဟူဘၣ်နီၤ. အဃိန့ၣ်ဒီး ဟဲက့ၤထီၣ်ဝဲဒၣ်တီၤ 10 လံနီၤ ပကနၣ်စ့ၢ်ကီးမ့ၢ်ပှဲၤသီပှဲၤနွံလဲၣ်န့ၣ် ဘၣ်သ့ၣ်သ့ၣ်လၢ Russia န့ၣ် ကဟံးက့ၤဘၣ်ဖုးဝဲဒၣ်တၢ်လီၢ်န့ၣ်ခဲလၢာ်ဧါနီၤ. Ukraine ဆှၢဃီၤဝဲဒၣ်အပှၤအသုးန့ၣ် တစှၤန့ၢ်ဒံးဝဲဒၣ် 50000 ဘၣ် ဝဲနုာ်လီၤဝဲဒၣ်လၢ Kursk area သုးဘၣ်ဒိဘၣ်ထံး ဆူဝဲဒၣ်တၢ်စုတၢ်ကဝဲၤဒိၣ်ဒိၣ်ထၢ မ့ၢ်ဧါ အဝဲဒၣ်ပှၤဖီၣ်န့ၢ်အသုးဒီးအိၣ်က့ ပှၤမၤသံအသုးဒီးအိၣ်က့ ဒီးတမီၢ်မီၢ်အံၤန့ၣ်နီၤ လၢတလါဆ့ၣ်နီၤဘၣ်ဝဲလၢ Kursk area တလါဘျဲၣ်ဘျဲၣ်အံၤဒီး ခဲကဲန့ၣ် Russia က့ၤထီၣ်က့ၤဒီး ပကကွၢ်စ့ၢ်ကီးမ့ၢ်ပှဲၤနွံလဲၣ်န့ၣ် Ukraine ကဘၣ်က့ၤစံၣ်မုာ်က့ၤဒၣ်ဝဲလၢအကီၢ်ပူၤလဲၣ် ပဘၣ်ကနၣ်ထွဲတထံၣ်ဒီးန့ၣ်လီၤ. အန့ၣ်တခါ ဘၣ်ဒီးပကလဲၤဝဲဒၣ်ဆူမဲာ်ညါတခါလၢ အဝဲန့ၣ် Zelensky ဃ့နီၤ ဃ့လဲၤလူလီၤ အဝဲဒၣ်ဃ့တခီမ့ၢ်လၢတခီမ့ၢ်န့ၣ်ဃ့လီၤ လၢတၢ်အိၣ်ဖှိၣ်အပူၤ အဝဲအံၤန့ၣ် Blinken နီၤ အဝဲန့ၣ် Italy minister နီၤ ပကလဲၤဝဲဒၣ်ဆူမဲာ်ညါတခါလၢကဘၣ်ဃးဝဲဒၣ်လၢ ကဘီယူၤအဂ့ၢ်နီၤ သမူသကိးနီၤ လၢ Russia မၤတၢ်ဒုးဒီး Ukraine န့ၣ် အဝဲသူဝဲဒၣ်ကဘီယူၤပကိးဝဲဒၣ် Su-37 တၢ်လၢကဘီယူၤ Su-37 န့ၣ် မ့ၢ်ဝဲဒၣ် Russia အကဘီယူၤလၢ ပကိးဝဲဒၣ် fifth generation ကဘီယူၤ Su five generation မ့ၢ်နီၤ ယဲၢ်ကၠိတကၠိ ဒီးမ့ၢ်ဝဲဒၣ်ကဘီယူၤလၢအဂ့ၤကတၢၢ်ခဲခဲအံၤလီၤ. ကဘီယူၤနီၢ်ကံၣ်တၢ် ကဘီယူၤတၢ်လီၤမ့ၣ်ပိၢ် ကဘီယူၤခးတၢ် ဝံၤတီဝဲဒၣ်ဒီး missile မ့ၢ်နီၤ သုကွၢ်ဝဲဒၣ်ဖဲန့ၣ် Su-57 န့ၣ် မ့ၢ်ဝဲဒၣ် Russia ကဘီယူၤပီၣ်ထီၣ်လၢလီၢ်ခံကတၢၢ် ဒီးအဂ့ၤကတၢၢ်လီၤ အဂ့ၤန့ၣ်တအိၣ်လၢၤဘၣ်လၢအကဘီယူၤခဲလၢာ်အကျါန့ၣ် အဘ့ၣ်ဒိၣ်မး တမူတကိးသ့ၣ် အဝဲအဘ့ၣ်နီၢ်ဒိၣ်န့ၢ်ဒံးဝဲဒၣ် အမဲရကၤကဘီယူၤ F-35 ဒံး အဘ့ၣ်ဒိၣ်မးအဝဲဒၣ် အကဘီယူၤခါအံၤမ့ၢ်နီၤ. အဃိသတးန့ၣ်ဒီး Ukraine confirm ဝဲဒၣ်လီၤတံၢ်လီၤဆဲးလံ. လၢအပူၤကွံာ်န့ၣ် ကဲထီၣ်သးတဘျုးဘျီလၢ Russia သူဝဲဒၣ်ကဘီယူၤ Su-37 ဝံဝဲဒၣ်ဒီး missile ဝံဝဲဒၣ်ဒီးကျိဖးဒိၣ်လၢအကိးဝဲဒၣ် KX-69 တၢ်လၢ KX-69 န့ၣ် အပိၢ်စၢ်န့ၣ် ကလီၤဂာ်ဒ်သိး Storm Shadow ATACMS ကျါန့ၣ်လီၤ. အဃိပကနဲၣ်ပၠးသု အန့ၣ် Su-57 နီၤ, Su-57 နီၤ five generation တၢ်တခါအံၤန့ၣ် တၢ်အံၤ X-69, KX-69 အဝဲန့ၣ် Russia အ missile long range အပီၣ်လီၢ်ခံကတၢၢ်စ့ၢ်ကီးလီၤ. အဝဲန့ၣ် ဘၣ်မနုၤလဲၣ် ကဘီယူၤ Su-30, sorry, ကဘီယူၤ Su-57 န့ၣ် မ့ၢ်ဝဲဒၣ် Russia ကဘီယူၤ လၢအပီၣ်ထီၣ်လီၢ်ခံကတၢၢ်ဒီး အဝဲဒၣ်ပတဲတမးလၢ အခံးပီၣ်ထီၣ်သီကတၢၢ်အဃိန့ၣ် တၢ်ကဘၣ်တွဲစ့ၢ်ကီးဝဲဒၣ်ဒီးကျိချံလၢအပီၣ်ထီၣ်လၢအသီ အဝဲဒၣ်လၢ high tech new tech ခဲခဲမ့ၢ်နီၤ စ့ၢ်ကီးန့ၣ်လီၤ. အဃိသတးန့ၣ် လၢအပူၤကွံာ်န့ၣ် ကဲထီၣ်သးတဘျုးဘျီညါ ဘၣ်ဆၣ်သနာ်က့န့ၣ် တၢ်ကစီၣ်တ confirm ဝဲဒၣ်လီၤတံၢ်လီၤဆဲးဘၣ်. ခီဖျိသးလၢ Ukraine န့ၣ် တဖီၣ်န့ၢ်ဝဲဒၣ်တၢ်ကစီၣ် တဖီၣ်န့ၢ်ဝဲဒၣ်အ evidence အမိၢ်လံၤမိၢ်ပှၢ်လီၤတံၢ်လီၤဆဲးဘၣ် အကဘီယူၤတခါအံၤမ့ၢ်နီၤ. ဒီး လၢအပူၤကွံာ် 2023 န့ၣ် အဝဲလဲၤခးဟးဂီၤတၢ်ဖဲ လံာ်မ့ၣ်အူကျဲအိၣ်တဘျီ အိၣ်ဝဲဒၣ်ဖဲ Ukraine ဒီး Poland လံာ်မ့ၣ်အူကျဲန့ၣ်မ့ၢ်နီၤ ကဘီယူၤတခါအံၤလီၤ တီဝဲဒၣ်ဒီး missile ဒီးလဲၤခးဂီၤတၢ်ဖဲဖဲန့ၣ် ဒီးလၢအပူၤကွံာ်န့ၣ် ဝဲနုာ်လီၤခးတၢ်လၢ ဝဲနုာ်လီၤ အဝဲလဲၤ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 ခးတၢ်ခးတၢ်ဟဲက့ၤထီၣ်န့ၣ်မ့ၢ်နီၤ အဝဲလဲၤဝဲဒၣ်ဆူ Ukraine မူကပိာ်လိၤ ဝဲနုာ်လီၤခးခးတၢ်လီၤဟဲက့ၤထီၣ် ဒီးကဘီယူၤတခါအံၤဒ်န့ၣ် ဒ်သိးပတဲန့ၣ် အဝဲ အချ့မးဒီးအပလဲၤသးဘၣ်နခးနါစိၤတန့ၢ်ဘၣ် အတဒ်သိးလၢအကဘီယူၤ အ MiG အ Su-25, 27 ကျါတမ့ၢ်ဘၣ်မ့ၢ်နီၤ. အဝဲလီၤဆီ အဃိသတးန့ၣ် အချ့မး ဒီးမ့ၢ်ဝဲဒၣ်ဒုၣ်ဒါကလီကလးဖီၣ်တန့ၢ်ဘၣ်. အ missile နာ်က့န့ၣ် ခးတၢ်ဘျၢမး တဲဝဲဒၣ် radar ကလီကလးဖီၣ်တန့ၢ်ဘၣ်. ဒီးအဝဲသ့ၣ်ညါဆိတၢ်တၢ်လၢကဘီယူၤ Su-57 ခါန့ၣ် အအိၣ်ဝဲဒၣ်ဒီးအ sensor အ radar သ့ၣ်လီၤတံၢ်လီၤဆဲးလၢ အသ့ၣ်ညါဆိဝဲဒၣ်ဒုၣ်ဒါတၢ်ဟူးတၢ်ဂဲၤလၢအဝဲမ့ၢ်လဲၤတၢ်ဖၢမုၢ်န့ၣ်မ့ၢ်နီၤ. အဃိန့ၣ် ဒုၣ်ဒါကမၤမနုၤလဲၣ် သ့ၣ်ညါဆိခဲလၢာ်လီၤ. ဒုၣ်ဒါအိၣ်ဖဲလဲၣ်သ့ၣ်ညါဆိခဲလၢာ် ဒုၣ်ဒါတၢ်ဟူးတၢ်ဂဲၤအဝဲသ့ၣ်ညါဆိခဲလၢာ်လီၤ. ဒီးပတဲဒ်မးလၢလီၢ်ခံအကဲဝဲဒၣ်လၢ top ကတၢၢ်ဝဲဒၣ်လၢ Russia ကဘီယူၤခဲလၢာ်အကျါ ဒီးအဝဲဒၣ် Ukraine confirm ဝဲဒၣ်လီၤတံၢ်လီၤဆဲးလံ ထံၣ်န့ၢ်ဝဲဒၣ်လံဖဲအပူၤကွံာ်တနွံန့ၣ် အပူၤကွံာ်တနွံန့ၣ် ကဘီယူၤတခါအံၤဟဲခးဒၣ်လၢအကီၢ်လၢဟဲဒုးဒၣ်ဖဲမုၢ်ထီၣ်တၢ်ဒုးဆူၣ် အဝဲကဲထီၣ်ဝဲဒၣ်စ့ၢ်ကီးလၢ အဝဲဒၣ် ခီၣ်ကျဲတၢ်ဒုးသ့ၣ်တဖၣ်မ့ၢ်နီၤ အဝဲလဲၤခးသဂၢၢ်ဆိန့ၢ်ဝဲဒၣ် ခဲခဲအံၤန့ၣ် ဘၣ်မနုၤအဃိလၢပတဲပက့ၤကဒါဝဲဒၣ်လၢ Ukraine မုၢ်ထီၣ်တၢ်ဒုးလၢခဲခဲအံၤ Russia ကလဲၤဟံးန့ၢ်ဝဲဒၣ်ဝ့ၢ်လၢပကိးဝဲဒၣ် Pokrovsk တဖျၢၣ်န့ၣ် မ့ၢ်ဝဲဒၣ်ဝ့ၢ်လၢအရ့ဒိၣ်မး အိၣ်တ့ၢ်က့ၤဒၣ်ထဲ 8 ကံလိလီၤ အိၣ်ထဲ8 ကံလိလီၤ 8 ကံလိ ဆိနၤသီခံသီလဲၤတုၤလီၤ Ukraine ထဲမ့ၢ်တနၢၤဘၣ်န့ၣ် ဒီးဘၣ်မနုၤအဃိလၢ အလဲၤအဒုးဝဲဒၣ်န့ၣ်ဖးယံာ်လံ အလဲၤထီၣ်ဝဲတန့ၢ်ဘၣ် ဒီးလၢဘျီဝဲမးန့ၣ်လဲၣ်န့ၣ် ခီဖျိသးလၢအသူဝဲဒၣ်ကဘီယူၤ Su-57 တခါအံၤ ကဲထီၣ်ဝဲဒၣ်စ့ၢ်ကီးလၢအဂီၢ် ခးသဂၢၢ်ဆိဝဲဒၣ် လၢမူကပိာ်လိၤတပၤန့ၣ် ခးဖျိးဆိန့ၢ်ဝဲဒၣ်ဒုၣ်ဒါအိၣ်တၢ်လီၢ် ခးဆိဝဲဒၣ်မ့ၢ်နီၤ အဝဲအဃိသတးန့ၣ်ဒီး ခီၣ်ကျဲသ့ၣ်တဖၣ်န့ၣ်ဒီး ထီၣ်တဖိဝဲဒၣ်န့ၣ်န့ၣ်လီၤ. ဒီးအဝဲန့ၣ်န့ၣ်လၢ Ukraine confirm ဝဲဒၣ်လီၤတံၢ်လီၤဆဲးလၢခဲခဲအံၤန့ၣ် Russia န့ၣ် သူဝဲဒၣ်အကဘီယူၤ Su-57 တခါအံၤလၢ တၢ်ဒုးလၢ Ukraine တၢ်ဒုးပျီပူၤ ဒီး strike ဝဲဒၣ် missile နီၤ ခးလီၤဝဲဒၣ် missile လၢကလံၤကျါန့ၣ် တကးန့ၢ်ဝဲဒၣ်အဖျၢၣ်40 ဘၣ်န့ၣ်လီၤ. လၢခးတၢ်လၢအဖၢမုၢ်ခဲခဲအံၤ ဘၣ်မနုၤအဃိလဲၣ် တၢ်လၢ Su-57 ခါအံၤန့ၣ် အတ့ထီၣ်ဝဲဒၣ်န့ၣ် အတၢ်တအိၣ်အဘ့ၣ်အါအါဘၣ် Russia န့ၣ်နီၤ နီၢ်ကီၢ်န့ၣ် အတ့ဝဲဒၣ်န့ၣ် ပာ်ဝဲဒၣ်ပိၢ်စၢ်ဒ်သိးလၢ show လီၤ. အတဆိကမိၣ်ဝဲဒၣ်လၢအကသူဝဲလၢတၢ်ဒုးပျီအပူၤဘၣ်. ဘၣ်ဆၣ်သနာ်က့ဒီး အကဘီယူၤလၢအပူၤကွံာ်တရၢန့ၣ်န့ၣ် အတၢ်တအိၣ်မဲာ်ဘၣ် မၤဝဲဒၣ်တန့ၢ်ဘၣ် လၢကလဲၤဝဲဒၣ်ဆူ Ukraine မူပူၤလိၤ လၢကလဲၤခးတၢ်န့ၣ်ဒီး တုၤဒၣ်လဲာ်လၢဘၣ်ထုးထီၣ်သူဝဲဒၣ် အကဘီယူၤ Su-57 တခါအံၤန့ၣ်လီၤ. ဒီးမၤဝဲဒၣ်အဃိသတးန့ၣ်ဒီး ဆူၣ်မးခးသဂၢၢ်ဆိဝဲဒၣ် တၢ်သ့ၣ်တဖၣ်လၢဒုၣ်ဒါအိၣ်ဝးတရံး အိၣ်ခိးလီၤပာ်အခိၣ် လၢသုးခီၣ်ကျဲအဂီၢ်န့ၣ်ဒီး ခဲကဲန့ၣ် ထီၣ်ဝဲဒၣ် Ukraine တၢ်လီၢ်သ့ၣ်တဖၣ်န့ၣ် န့ၢ်အါထီၣ်ဝဲဒၣ်လၢမုၢ်ထီၣ်ကွ့ၢ်ကွ့ၢ်န့ၣ်လီၤ. အဝဲန့ၣ်လၢ Ukraine confirm ဝဲဒၣ်လီၤတံၢ်လီၤဆဲးလၢအဖီၣ်န့ၢ်ဝဲဒၣ်အမိၢ်လံၤမိၢ်ပှၢ် နီၢ်ကီၢ်လီၤလၢ မ့ၢ်တပှၢ်တၢၢ်လၢအဝဲဒၣ် Russia သူဝဲဒၣ်လံ လၢအပူၤကွံာ်န့ၣ် တၢ်ကစီၣ်ဟဲဝဲဒၣ်တစဲးတမှဲး ဘၣ်ဆၣ်သနာ်က့န့ၣ် တၢ်တ confirm လီၤတံၢ်လီၤဆဲးဘၣ် မ့ၢ်ဧါမ့ၢ်ကီးတမ့ၢ်ကီးဧါ ဘၣ်မနုၤလဲၣ်. ဘၣ်ဆၣ်န့ၣ်တဘျီညါဒီး Ukraine အနီၢ်ကစၢ်ဒၣ်ဝဲန့ၣ် confirm ဝဲဒၣ်လီၤတံၢ်လီၤဆဲးလံ မ့ၢ် အဝဲဒၣ် Putin သူဝဲဒၣ်အ Su-57 ဟါအံၤ ဒီးသူတၢဝဲဒၣ်ဒီး missile လၢ ပတဲတမး high tech new tech ပီၣ်ထီၣ်သီလီၢ်ခံကတၢၢ်ဂ့ၤကတၢၢ်လၢအမ့ၢ်ဝဲဒၣ် KX-69 တခါအံၤ တွဲဃုာ်ဝဲဒၣ်ဒီး strike ဝဲဒၣ် Ukraine အကီၢ်န့ၣ်ဒီး ခဲကဲန့ၣ် ထီၣ်ဝဲဒၣ် Ukraine တၢ်လီၢ်န့ၢ်အါမးန့ၣ်လီၤ. ဒီးအိၣ်ဒံးတခါဒံးလၢ အဝဲ ယကဟဲတဲစဲးက့ၤဝဲဒၣ်လၢလီၢ်ခံ ခဲခဲအံၤစ့ၢ်ကီး Ukraine န့ၣ် သူဝဲဒၣ်အမဲရကၤကဘီယူၤ F-16A, 16B သ့ၣ်တဖၣ်န့ၣ်မ့ၢ်နီၤ လၢအဝဲတၢ် upgrade န့ၢ်အီၤဒီး တွဲဝဲဒၣ်ဒီးအကစၢ်ကျိချံ ဒီးအဝဲခးပိၢ်ဖးဝဲဒၣ် drone လၢ Shahed drone လၢအဝဲဒၣ် Iran ဟဲဟ့ၣ်လီၤဝဲဒၣ် Russia သ့ၣ်တဖၣ်လၢခးတၢ်လၢ Ukraine ကီၢ်ပူၤယါ အဃိန့ၣ် ခဲခဲန့ၣ် ခီဖျိသးလၢ Ukraine န့ၣ် အိၣ်ဝဲဒၣ်ဒီးအ F-16 န့ၣ် ယဲၢ်ဘ့ၣ်မ့ၢ် တၢ်အိၣ်ဃုဘ့ၣ်တဘ့ၣ်န့ၣ် တၢ်ဟးဂီၤလံလီၤတဲာ်အဃိသတးန့ၣ်နီၤ ယဲၢ်ဘ့ၣ်န့ၣ် သူဝဲဒၣ်လၢ အဝဲဒၣ် defense အဂီၢ် ခးပိၢ်ဖးဝဲဒၣ် drone လၢဟဲသ့ၣ်တဖၣ်န့ၣ်မ့ၢ်နီၤ ခးပိၢ်ဖး ဘၣ်မနုၤအဃိလဲၣ် drone လၢဟဲသ့ၣ်တဖၣ်န့ၣ်န့ၣ် နကခးလၢ defense တၢ်လီၤသးဘၣ် Iran drone ပှ့ၤဘၣ်သံလီၤနီၤ ဒီးတၢ်လၢဒ်သိးပတဲဝဲဒၣ် HIMARS မ့ၢ်ဂ့ၤ ဒီးအဝဲဒၣ် Patriot သ့ၣ်တဖၣ်န့ၣ် ဟးထီၣ်တထံၣ်န့ၣ် dollar လၢ ဖးအါညါ အဃိန့ၣ် အဝဲနကခးဝဲဒၣ် Iran drone န့ၣ် တတၢ်လီၤသးဘၣ်မ့ၢ်ဧါ အဃိန့ၣ် drone န့ၣ် အပှ့ၤဘၣ်လီၤ အဃိန့ၣ် အဝဲသ့ၣ်သူဝဲဒၣ်အကဘီယူၤ လၢပှၤဟ့ၣ်လီၤအီၤန့ၣ် ဒီးထီထီၣ်ဝဲဒၣ်အကစၢ် missile သ့ၣ်တဖၣ်န့ၣ်ဒီး ခးသဂၢၢ်ဝဲဒၣ် drone လၢဟဲယူၤသ့ၣ်တဖၣ်န့ၣ်လီၤ. တၢ်ဒုးဆူၣ်မးကိးမုၢ်နံၤလီၤ တမူတကိးသ့ၣ် Ukraine နာ်က့န့ၣ် ခးကိးမုၢ်နံၤလီၤ ထီၣ်ဒုးလိာ်သးကိးမုၢ်နံၤလီၤ ဒ်သိးပတဲန့ၣ် လၢ Kursk နာ်က့န့ၣ် Ukraine ဘၣ်ဂုၤဝဲဒၣ်ခံကဲးဒံးဒီး Russia ဟဲက့ၤထီၣ်ကဒါဝဲဒၣ်တၢ်လီၢ်န့ၢ်အတီၤတဆံလံ အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ တၢ်ဒုးတၢ်ယၤန့ၣ်လၢာ်က့အါမး တမူတကိးသ့ၣ်နီၤ တၢ်ဒုးတၢ်ယၤလၢာ်က့အါမးဒီး ဒ်သိးပတဲဝဲဒၣ် missile တဖျၢၣ်တဖျၢၣ်န့ၣ် လၢအကကွဲၢ် ဟးထီၣ်တဖျၢၣ်ဒီး dollar တကကွဲၢ် ဟးထီၣ်တဖျၢၣ် dollar တကကွဲၢ် မ့ၢ်ဧါ ပှၤဟ့ၣ်လီၤနၤ missile အဖျၢၣ်ခံကယၤသၢကယၤက့န့ၣ် ဒွးတဘၣ်လၢၤဘၣ် တၢ်ဒုးခံနံၣ်ဘျဲၣ်လၢ Ukraine န့ၣ်မ့ၢ်ဧါ အဝဲဒၣ်အမဲရကၤက့လွဲၤလံအကကွဲၢ် dollar အကကွဲၢ်ယဲၢ်ကလးဃုကလးလံဒီး အမဲရကၤအိၣ်လၢ top မ့ၢ်နီၤ ခဲခဲအံၤ ဘၣ်ဆၣ်နာ်က့ဒီး မၤဝဲဒ်အံၤနီၤ အဝဲအၢၣ်လီၤဝဲဒၣ်လၢကမၤဝဲဒၣ်ဒ် ကစဲးမၤစၢၤဝဲဒၣ်ဒ်တုၤလၢတၢ်ဒုးဝံၤ ကမၤကနၢၤမၤဆူသ့ၣ်ညါဘၣ် အဝဲသ့ၣ်ကဘၣ်မၤစၢၤဝဲဒၣ်တုၤလၢတၢ်ဒုးဝံၤန့ၣ်လီၤ. ဒီးယတဲအိၣ်တ့ၢ်တခါလၢမ့ၢ်ကအု အဲကလံးန့ၣ် အၢၣ်လီၤဝဲဒၣ်လၢ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤသူဝဲဒၣ်အ missile Storm Shadow ခးတၢ်ယံာ်နံၣ်လံ. အဃိန့ၣ် ပအိၣ်ခိးကနၣ်ထွဲအခံ မ့ၢ် Ukraine ကလဲၤခးတၢ်လီၢ်ဖဲလဲၣ် မ့ၢ်လၢအပူၤကွံာ်ဒီး Ukraine ခးဝဲဒၣ်လၢပီၣ်လဲၣ်သူ Crimea ဒီးအဝဲဃ့ဝဲခဲန့ၣ်လၢကခးကၠိဝဲဒၣ် Russia အသုးတၢ်လီၢ်တၢ်ကျဲ ကဘီယူၤတၢ်လီၢ်တၢ်ကျဲမ့ၢ်ဧါ မ့ၣ်အူဖးဆါလီၢ်ကျဲတၢ်လီၢ်လၢရ့ဒိၣ်သ့ၣ်တဖၣ်ကမၤဟးဂီၤဝဲ အဃိန့ၣ် ပကနၣ်တထံၣ်ဒီး ဒီးအါန့ၢ်အန့ၣ်န့ၣ် အဲကလံးအၢၣ်လီၤဝဲဒၣ်လၢ ခဲခဲန့ၣ် donate လီၤဝဲဒၣ်စ့အကကွဲၢ် 400 ဘျဲၣ် လၢ dollar တမ့ၢ်ဘၣ်လၢ pound နီၤ လီၤအဲကလံးအစ့န့ၣ် အကကွဲၢ် 400 ဘျဲၣ် လၢမၤစၢၤလီၤကဒီးဝဲဒၣ် Ukraine တဘျီန့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ် တဟါညါအံၤ တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲအိၣ်ဝဲဒၣ်ပှဲၤပှဲၤအံၤ လၢပဟဲရှဲဘၣ်န့ၣ်လီၤသးတၢ်ဘျုးဒိၣ်မးလီၤ. လၢပှၤလၢဒိကနၣ်တၢ် တၢ်ဘျုးဒိၣ်မးလၢ subscribe မ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီး သုတလဲၤပူၤသုတဂ့ၤန့ၣ်လီၤ. ဟါလၢအံၤနၤလၢတၢ်ဘျုး.